ဒီပုၢ်ဝဲၢ်မိၢ်ပၢ်သရၣ်သမါခဲလၢာ်သ့ၣ်သု, ဂီၤနံၤဟါနၤလၢအဂ့ၤ တဘျီလၢ်ဖဲလၢသုနုာ်လီၤကနၣ်ဝဲဒၣ်ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်န့ၣ်လီၤ. ဒီးစိန့ၣ်ဒီးအဲၣ်ဒိးစံးဘျုးစံးဖှိၣ်ဘၣ်က့ၤသုတဂၤဒီးကိးဒံနီၢ်ဂၤဒဲး လၢသုတၢ်အဲၣ်ဒီးသုတၢ်သူၣ်အိၣ်သးအိၣ် ဒီးလၢသုတၢ်ဆီၣ်ထွဲမၤစၢၤ နုာ်လီၤကနၣ်ဟ့ၣ်ဂံၢ်ဘါအဃိဒီးစံးဘျုးဘၣ်က့ၤသုလၢသးဒိၣ်အါန့ၣ်လီၤ. ဒီးတနံၤတကတီၢ်အံၤန့ၣ်နီၢ် အဝဲတၢ်ဂ့ၢ်လၢအဲၣ်ဒိးဒုးသ့ၣ်ညါသုဒီးတၢ်ကစီၣ်လၢအဲၣ်ဒိးဒုးနၢ်ဟူသုန့ၣ် အဝဲဘၣ်ဃးဒီးလၢ သုးက့တၢ KNLA အဝဲ သုးပာ်ဖှိၣ်ဒီး federal ဝ့ၢ်သ့ၣ်တဖၣ် လဲၤတၢၤလီၤဝဲဒၣ် drone မ့ၣ်ပိၢ်လၢအဝဲ BGF တၢ်လီၢ် ဒီး BGF န့ၣ်ဒီးသံဝဲဒၣ်တဂၤ ဘၣ်ဒိဝဲဒၣ်ဃိးဂၤအိၣ်ဝဲဒၣ်အဂ့ၢ်န့ၣ် အဝဲတၢ်ကစီၣ်ပာ်ဖျါထီၣ်ဝဲ, ဒီးတၢ်ကစီၣ်ခံခါတခါန့ၣ် အဝဲဘၣ်ဃးဒီးလၢအဝဲသုးခိၣ်စီဝ့မ့ၣ်နီၢ် လၢခိၣ်ဖျါသုးကျိၤခံ ဒီးသုးပာ်ဖှိၣ်သ့ၣ်တဖၣ်နီၢ် အဝဲသ့ၣ်န့ၣ်ဒီး အဝဲဘၣ်မနုၤလၢမၠၣ်ဝတံၤ အဝဲ ဆွ့အ့မံၤဖယါကိဖဲန့ၣ်မ့ၢ်နီၢ် အဝဲ ဒုၣ်ဒါသုးမီၤစိရိၤလၢဟဲထီၣ်ဝဲသ့ၣ်တဖၣ်န့ၣ်နီၢ် တၢ်ခးဝဲသ့ၣ်ဒီး ကျိဖးဒိၣ် ဒီးဘၣ်ဝဲဒၣ်သုးရ့ၣ်ခိၣ်ခံတဂၤနီၢ် အအိၣ်ဝဲဒၣ်အဂ့ၢ်န့ၣ် အဝဲတၢ်ကစီၣ်ပာ်ဖျါထီၣ်ဝဲဒၣ် ဒီးအဝဲအဂၤတခါန့ၣ်နီၢ် အဝဲဘၣ်ဃးဒီးလၢ ဘၣ်ဃးဒီးသုးက့ဃုနီၢ် ဃိၣ်သၢဖျၢၣ်ဖယါသိဆူၣ်န့ၣ်နီၢ် အဝဲကညီဖိဒိးန့ၢ်ဝဲတၢ်ပၢလီၤသး နီၢ်ကစၢ်တၢ်ခွဲးတၢ်ယာ်အိၣ်ဝဲဒၣ်အဂ့ၢ်န့ၣ်နီၢ် အဝဲတၢ်ကစီၣ်ပာ်ဖျါထီၣ်ဝဲဒၣ်စ့ၢ်ကီးန့ၣ်လီၤ. အဝဲပအဲၣ်ဒိးဒုးသ့ၣ်ညါဒုးနၢ်ဟူသုဘၣ်ဃးဒီးတၢ်ကစီၣ်သ့ၣ်တဖၣ်န့ၣ်လီၤ. အဝဲမ့ၢ်ဝဲဒၣ်တၢ်ကစီၣ်လၢအမုာ်လီၤ. ဘၣ်မနုၤလဲၣ်နီၢ် ပှၤကညီလီၢ်ကဝီၤန့ၣ် ပဆၢလၢပကဒိးန့ၢ်ပၢလီၤသးဖးယံာ်လံနီၢ် အဃိန့ၣ် ပအဲၣ်ဒိးတဲပၠးဒုးသ့ၣ်ညါသုတၢ်ကစီၣ်သ့ၣ်တဖၣ်န့ၣ်လီၤ. ခဲပကလဲၤလၢတၢ်ကစီၣ်တၢတခါ ဘၣ်ဃးဒီးသုးက့တၢနီၢ် အဝဲ KNU KNLA အဝဲသုးက့တၢဒီး federal အဝ့ၢ်သုးပာ်ဖှိၣ်သ့ၣ်တဖၣ်န့ၣ်နီၢ် အဝဲသ့ၣ်လဲၤတၢၤလီၤဝဲဒၣ် drone မ့ၣ်ပိၢ်နီၢ် အဝဲတၢ်လဲၤထီၣ်ခးဝဲဒၣ် ဒုၣ်ဒါသုးမီၤစိရိၤစုဒုၣ်စုတီၤဖီလာ် BGF သ့ၣ်တဖၣ်လၢ drone မ့ၣ်ပိၢ် ဒီးအဝဲသ့ၣ်တၢ်သံတၢ်ပှၢ်တၢ်ဘၣ်ဒိဘၣ်ထံးပာ်ဖျါထီၣ်ဝဲဒၣ်န့ၣ်လီၤ. အဝဲဘၣ်ဃးဒီးလၢ federal ဝ့ၢ် drone နီၢ် အသုးအဖှဲးသ့ၣ်တဖၣ်နီၢ် KNU KNLA သုးက့တၢ အဝဲ သုးမုၢ်ဒိၣ်နီၢ် အဝဲ drone အဖှဲး ဒီးအဝဲသ့ၣ်တဖၣ်ပာ်ဖှိၣ်ထီၣ်သးနီၢ် လၢအဝဲဘၣ်ဃးသထိးကီၢ်ဆၣ် အဝဲ သုးဒ့သၢနီၢ် အဝဲတၢ်ပၢဟီၣ်ကဝီၤဖဲန့ၣ်မ့ၢ်နီၢ် ဒုၣ်ဒါသုးမီၤစိရိၤလၢအအိၣ်ဆီလီၤသးနီၢ် အစုဒုၣ်စုတီၤနီၢ် BGF သ့ၣ်တဖၣ်နီၢ် အဝဲသ့ၣ်ဒုၣ်ဒါသုးမီၤစိရိၤအစခါလၢနၢ်ကၠံဖျၢၣ်န့ၣ်မ့ၢ်နီၢ် အဝဲတၢ်လဲၤတၢၤလီၤဝဲဒၣ် drone မ့ၣ်ပိၢ်ဖဲန့ၣ် အဝဲခံဘျီနီၢ် ဒီးလၢတၢ်လဲၤတၢၤလီၤဝဲဒၣ် drone မ့ၣ်ပိၢ်လၢနၢ်ကၠံ BGF သုးကလၢၤဖဲန့ၣ်နီၢ် အဝဲဒုၣ်ဒါသုးမီၤစိရိၤစုဒုၣ်စုတီၤဖီလာ် BGF န့ၣ်ဒီးဃိးဂၤန့ၣ်ဒီး ဘၣ်ဒိဘၣ်ထံးဝဲဒၣ်အိၣ်ဝဲဒၣ်အဂ့ၢ် ဒီးတဂၤန့ၣ်ဒီးသံတ့ၢ်ဝဲဒၣ်ဖဲန့ၣ်တဘျီဃီအိၣ်ဝဲဒၣ်အဂ့ၢ်န့ၣ်နီၢ် အဝဲ အ federal ဝ့ၢ်ထုး အဝဲသ့ၣ်ထုးထီၣ်ပာ်ဖျါဝဲဒၣ်တၢ်ကစီၣ်ပူၤန့ၣ်လီၤ. အဝဲဘၣ်ဃးဒီးလၢကမျၢၢ်ထံဖိကီၢ်ဖိကသ့ၣ်ညါထွဲအဂီၢ်န့ၣ်နီၢ် KNU KNLA ဒီးသုးပာ်ဖှိၣ် federal ဝ့ၢ်သ့ၣ်တဖၣ် အဝဲသ့ၣ်န့ၣ်ဒီး ထုးထီၣ်ပာ်ဖျါဝဲ ဒ်သိးကမျၢၢ်ထံဖိကီၢ်ဖိ ကသ့ၣ်ညါတၢ်မၤသးတၢ်အိၣ်သး ဒီးအဝဲသ့ၣ်တဖၣ်န့ၣ်နီၢ် တၢ်ဘၣ်ဒိဘၣ်ထံးတအိၣ်ဘၣ်အဂ့ၢ်န့ၣ် အဝဲသ့ၣ်ထုးထီၣ်ပာ်ဖျါဝဲဒၣ်စ့ၢ်ကီးန့ၣ်လီၤ. ခီဖျိလၢ BGF သ့ၣ်တဖၣ်နီၢ် ကဲပှၤကညီဖိ တသ့ၣ်ညါလီၤသးလၢအမ့ၢ်ပှၤကညီဖိဘၣ်နီၢ် ခီဖျိအဝဲသ့ၣ်ကဲပှၤကညီဒီး တမၤန့ၢ်ပှၤကညီဖိတၢ်ဖံးတၢ်မၤဘၣ်အဃိန့ၣ်နီၢ် အဝဲတၢ်သံတၢ်ပှၢ်တၢ်ဘၣ်ဒိဘၣ်ထံးဘၣ်တုာ်အိၣ်ဝဲသ့ၣ်န့ၣ်လီၤ. ဒီးတကးဘၣ်မဲာ်ညါ အဝဲသ့ၣ်တၢ်ဖံးတၢ်မၤန့ၣ်ဒီး မ့ၢ်တၢ်ဖံးတၢ်မၤလၢအၢသံလိၣ်သံလီၤ. ခးလီၤကျိဖးဒိၣ်နီၢ် အဝဲကမ့ၢ်ဝဲဒၣ်မီၤဆံၣ်သူၤအပှၤနီၢ် အဝဲ မတၤတဂၤအပှၤဒုး အဝဲမီၤတ့ၤဝ့အပှၤဒုးနီၢ် တၢ်တပာ်ဖျါနီၢ် ပာ်ဖျါလီၤလၢနၢ်ကၠံအဝဲ အသုးကလၢၤဖဲန့ၣ်နီၢ် နာ်က့ပှၤမ့ၢ်အိၣ်လၢသုးက့တၢသ့ၣ်တဖၣ်ဆိကမိၣ် ကသ့ၣ်ညါလီၤနီၢ် မ့မ့ၢ်နၢ်ကၠံ BGF စခါဖဲန့ၣ် ကမ့ၢ်မတၤတဂၤပှၤမတၤတဂၤပှၤဒုးနီၢ် အဝဲဘၣ်ဃးတၢ်ကစီၣ်ပူၤဒီး အဝဲသ့ၣ်တပာ်ဖျါဘၣ်အဃိန့ၣ်နီၢ် အဝဲ ပကတဲပၠးသုလီၤတံၢ်လီၤဆဲးတဲသ့ဘၣ်နီၢ် အိၣ်ဒီးအဝဲသ့ၣ်ပာ်ဖျါထီၣ်ဝဲဒၣ်နီၢ် ဒုၣ်ဒါသုးမီၤစိရိၤစုဒုၣ်စုတီၤဖီလာ် BGF န့ၣ်ဒီး ဃိးဂၤန့ၣ်ဒီး ဘၣ်ဒိဝဲဒၣ်နးနးကျံၤကျံၤ ဒီး ဘၣ်ဝဲဒၣ်ဒီး drone မ့ၣ်ပိၢ်နီၢ် ပှၤလဲၤတၢၤလီၤဝဲဒၣ်ခံဘျီ ဒီးအဝဲတဂၤန့ၣ် သံတ့ၢ်ဝဲဒၣ်ဖဲန့ၣ်တဘျီဃီန့ၣ်လီၤ. ဒီးပကလဲၤကဒီးလၢတၢ်ကစီၣ်ခံခါတခါ အဝဲဘၣ်ဃးဒီးလၢ Vino နီၢ် အဝဲထုးထီၣ်ပာ်ဖျါဝဲဒၣ် ပှၤဘၣ်မူဘၣ်ဒါတဂၤ ထုးထီၣ်ပာ်ဖျါဒၣ်လၢ ခေတ်သစ် Media တၢ်ကစီၣ်ပူၤန့ၣ်လီၤ. အဝဲဘၣ်ဃးဒီးလၢ မၠၣ်ဝတံၤကီၢ်ဆၣ်နီၢ် အဝဲ ဆွ့အ့မံၤ ဖယါကိတၢ်လီၢ်ဖဲန့ၣ်နီၢ် ဒုၣ်ဒါသုးမီၤစိရိၤလၢဟဲထီၣ်ဝဲဒၣ်သ့ၣ်တဖၣ်နီၢ် တၢ်ခးဝဲသ့ၣ်ဒီး ကျိဖးဒိၣ်နီၢ် အဝဲ ဒုၣ်တၢ်ခးဝဲသ့ၣ်ဒီးကျိဖးဒိၣ်ဖဲန့ၣ်မ့ၢ်နီၢ် အဒုးတၢ်ယံမူနီၢ် အဝဲဘိၣ်မူတဂၤန့ၣ်နီၢ် ဘၣ်ဒိဘၣ်ထံးဝဲဒၣ်အိၣ်ဒၣ်အဂ့ၢ်န့ၣ် အဝဲသ့ၣ်ပာ်ဖျါထီၣ်ဝဲဒၣ်စ့ၢ်ကီးန့ၣ်လီၤ. ကညီကီၢ်စဲၣ်မၠၣ်ဝတံၤကီၢ်ဆၣ်နီၢ် ဆွ့အ့မံၤ ဖယါကိဖဲန့ၣ်နီၢ် အဝဲဒုၣ်ဒါသုးမီၤစိရိၤလၢအဆှၢထီၣ်သးသ့ၣ်တဖၣ်နီၢ် တၢ်ခးဝဲသ့ၣ်ဒီးကျိဖးဒိၣ်နီၢ် ဒီးဒုၣ်ဒါသုးမီၤစိရိၤတကပၤန့ၣ်ဒီး အဝဲ ဒုးတၢ်ယံမူနီၢ် ဘိၣ်မူအတဂၤန့ၣ် ဘၣ်ဒိဘၣ်ထံးအိၣ်ဒၣ်အဂ့ၢ်န့ၣ်နီၢ် အဝဲခိၣ်ဖျါ သုးကျိၤခံ Vino နီၢ် ပှၤဘၣ်မူဘၣ်ဒါတဂၤပာ်ဖျါထီၣ်လၢ ရန်ကုန်ခေတ်သစ် Media တၢ်ကစီၣ်န့ၣ်လီၤ. ဒီးဖဲလၢလါစဲးပထ့ဘၢၣ်ထီၣ်ဝဲဒၣ် အသီ 20 နီၤ ကမ့ၢ်ဝဲဒၣ်တနံၤညါလီၤ. ဖဲလၢ အဝဲတနၣ်ရံၣ်အဆၢကတီၢ် မုၢ်ထူၣ်ဆၢကတီၢ် မုၢ်ဃ့လီၤဆၢကတီၢ်န့ၣ်နီၤ ဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ်နီၤ အဝဲသ့ၣ်ဆှၢထီၣ်သးဖဲလၢ ဆွ့မၠဲၣ် အ့ဖယါကိဖဲန့ၣ်နီၤ ဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ်နီၤ တၢ်နုာ်လီၤပျီကးအဝဲသ့ၣ် ဒီးတၢ်ခးအဝဲသ့ၣ်လၢ 40 မမ အဝဲ 40 မမ ဖဲန့ၣ်ခံဖျၢၣ်နီၤ ဒီးလၢတၢ်ခးအဝဲသ့ၣ်ဖဲန့ၣ်ခံဖျၢၣ်န့ၣ်နီၤ အဝဲဘၣ်ဃးဒီးလၢအသုးရ့ၣ်လၢမ့ၢ်ဒၣ် 559 နီၤ အဒုတပ်ရင်းမှူး ဗိုလ်မှူး နီၤတဂၤန့ၣ်နီၤ ဘၣ်ဒိဘၣ်ထံးအိၣ်ဝဲဒၣ်အဂ့ၢ်န့ၣ် အဝဲသ့ၣ်ထုးထီၣ်ပာ်ဖျါဝဲဒၣ်စ့ၢ်ကီးန့ၣ်လီၤ. ဒီးဘၣ်ဃးဒီးလၢနီၤ ဒီးလၢ တၢ်ခးအဝဲသ့ၣ်ခံဖျၢၣ်န့ၣ်နီၤ အဝဲသ့ၣ်ဒီး ဒုၣ်ဒါသုးမီၤစိရိၤပာ်န့ၣ်နီၤ အဝဲ 40 မမ ကမ့ၢ်ဒၣ်မီထးဖိအါဒီးနီၤ ဒီးဘၣ်ဃးဒီးဒုၣ်ဒါသုးမီၤစိရိၤတကပၤန့ၣ်နီၤ အဝဲသ့ၣ်အီၤဒုးဒီး ခီဖျိလၢ အဝဲသ့ၣ်န့ၣ် တကတီၢ်ညါန့ၣ်ဒီး သုးက့ 6 န့ၣ် အဝဲသ့ၣ်ခီဖျိလၢတကတီၢ်ညါပကွၢ်ဝဲဒၣ် တၢ်လီၢ်တၢ်ကျဲန့ၣ်ဒီး အဝဲသ့ၣ်လၢအဂီၢ်န့ၣ် တအိၣ်အါလၢၤဘၣ် ဒီးအဝဲသ့ၣ်န့ၣ် ဂုာ်ကျဲးစၢးဝဲဒၣ် ဒီးလၢအဝဲသ့ၣ်ဂုာ်ကျဲးစၢးထီၣ်ဝဲဒၣ်အဃိန့ၣ်နီၤ တကတီၢ်ညါအံၤ အဝဲဘၣ်ဃးဒီးလၢ ဗိုလ်မှူး နီၤ တပ်ရင်းမှူး ဗိုလ်မှူး ဝ့ကၠီၤ နီၤ တဂၤန့ၣ်နီၤ အဝဲ ဘၣ်ဒိဘၣ်ထံးဝဲဒၣ် ဒီးအဝဲဘၣ်ဃးဒီးလၢ Cobra သုးကျိၤ နီၤ ခံ နီၤ ဗံနိး လၢဘၣ်တၢ်တီခိၣ်ရိၣ်မဲ သုးခိၣ်စီဝံမ့ၣ် နီၤ အပှၤတဂၤပာ်ဖျါထီၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးလၢအဝဲသ့ၣ်အတၢ်လဲၤထီၣ်ဒီးခးတဘျီညါန့ၣ်နီၤ သုးပာ်ဖှိၣ်နီၤ လၢမ့ၢ်ဒၣ် ဗံနိးသုးကျိၤ နီၤ KNLA သုးရ့ၣ် 103 ဒီး KTLA အပှၤသ့ၣ်တဖၣ်နီၤ အဝဲသ့ၣ်တီခိၣ်ရိၣ်မဲ ဒီးအဝဲသ့ၣ်နီၤ ယါတပျုာ်ဝဲဒၣ်နီၤ ဘၣ်မနုၤလဲၣ် အဝဲသ့ၣ်န့ၣ် ပာ်ဖှိၣ်သးနီၤ တၢ်အဲၣ်တၢ်ကွံတၢ်ဃူတၢ်ဖိးနီၤ ဒုၣ်ဒါသုးမီၤစိရိၤလၢဆှၢထီၣ်သးသ့ၣ်တဖၣ်န့ၣ်ဒီး အဝဲ တၢ်တပျုာ်ဝဲသ့ၣ်နီၤ အဃိန့ၣ် အဝဲသ့ၣ်အီၤဒုးဒီး တၢ်သံတၢ်ပှၢ်တၢ်ဘၣ်ဒိဘၣ်ထံးဒုး အသံဒုးတအိၣ်ဘၣ်နီၤ ပာ်ဖျါဝဲလၢအဘၣ်ဒိ လၢအသုးရ့ၣ်ခိၣ်ခံတဂၤ လၢအပှၤရ့ဒိၣ်လၢသုးရ့ၣ်ဒီတရ့ၣ်န့ၣ် ဘၣ်ဒိဝဲဒၣ်လၢအသုးရ့ၣ်ခိၣ်ခံတဂၤအိၣ်ဝဲဒၣ်အဂ့ၢ်န့ၣ် အဝဲဘၣ်ဃးတၢ်ကစီၣ်ထုးထီၣ်ပာ်ဖျါဝဲဒၣ်စ့ၢ်ကီးန့ၣ်လီၤ. အဝဲအံၤ တၢ်အဲၣ်တၢ်ကွံတၢ်ဃူတၢ်ဖိးမ့ၢ်တၢ်ရ့ဒိၣ်လီၤနီၤ အဝဲမ့ၢ်တအိၣ်ဘၣ်န့ၣ်နီၤ ပကမၤနၢၤတၢ်အဂီၢ်န့ၣ် ကဲတၢ်ကီတၢ်ခဲစ့ၢ်ကီးန့ၣ်လီၤ. ဒီးခဲအံၤပကလဲၤကဒီးလၢအဝဲဘၣ်ဃးဒီးလၢ ဖယါသိဆူၣ်ခိၣ်သၢဖျၢၣ်န့ၣ်နီၤ အဝဲတကတီၢ်ညါန့ၣ်ဒီး ကညီဖိသ့ၣ်တဖၣ်န့ၣ် ပၢဘၣ်ဝဲအိၣ်ဝဲဒၣ်အဂ့ၢ်န့ၣ် အဝဲတၢ်ကစီၣ်ပာ်ဖျါထီၣ်ဝဲဒၣ်စ့ၢ်ကီးန့ၣ်လီၤ. အဝဲဘၣ်ဃးဒီး ယိၤကီၢ်ကီၢ်ပယီၤကီၢ်ဆၢနီၤ တၢ်လီၢ်လၢအမ့ၢ်ဝဲဒၣ် ဖယါသိဆူၣ်ခိၣ်သၢဖျၢၣ်နီၤ အဝဲ KNU ပၢဘၣ်အိၣ်အဂ့ၢ်န့ၣ်နီၤ အဝဲ KNU ပှၤဘၣ်မူဘၣ်ဒါတဂၤထုးထီၣ်ပာ်ဖျါဝဲဒၣ်စ့ၢ်ကီးန့ၣ်လီၤ. ကညီကီၢ်စဲၣ် ကၠၤအံစ့ၣ်ကၠံကီၢ်ဆၣ်နီၤ ယိၤကီၢ်ကီၢ်ပယီၤကီၢ်ဆၢ ဒီးဒုၣ်ဒါသုးမီၤစိရိၤ လၢအပူၤကွံာ်လၢအပၢတ့ၢ်ဝဲဒၣ်ဘၣ်ဃးဖယါသိဆူၣ်နီၤ အဝ့ၢ်ဖဲန့ၣ်နီၤ အဝဲတကတီၢ်ညါန့ၣ်နီၤ KNU သုးက့ 6 အဝဲသ့ၣ်တဖၣ်ထုးထီၣ်ပာ်ဖျါဒၣ်နီၤ တကတီၢ်ညါန့ၣ်နီၤ အဝဲသ့ၣ်ဒိးန့ၢ်ဘၣ်ဝဲပၢဘၣ်ဝဲဂ့ၤဂ့ၤဘၣ်ဘၣ်နီၤ အိၣ်ဝဲဒၣ်အဂ့ၢ်န့ၣ်နီၤ အဝဲသ့ၣ်ထုးထီၣ်ပာ်ဖျါဝဲဒၣ်စ့ၢ်ကီးန့ၣ်လီၤ. တကတီၢ်ညါနကွၢ်ဝဲဒၣ်နီၤ ဖဲလၢ စးထီၣ် ဖဲလၢအပူၤကွံာ်နီၤ 2023 ထီၣ်ဆၢကတီၢ်န့ၣ်နီၤ အဝဲဘၣ်ဃးဒီးလၢ ဒုၣ်ဒါသုးမီၤစိရိၤနီၤ တၢ်လီၢ်တၢ်ကျဲအရူတ့လၢမံၤဟူသၣ်ဖျါနီၤ လၢမ့ၢ်ဒၣ်တၢ်မံသးသမါမ့ၢ်ဂ့ၤနီၤ အဝဲဘၣ်ဃးဒီးလၢ အတၢ်ပၢတၢ်ပြးအရူတ့မ့ၢ်ဂ့ၤနီၤ တၢ်လဲၤမၤမၣ်ပိတ့အယုၢ်ယိၣ်မ့ၢ်ဂ့ၤ ဒီးရူလၢအဂုၤအဂၤသ့ၣ်တဖၣ်န့ၣ်နီၤ စးထီၣ်ဖဲလၢလါ February 24 သီဝံၤအလီၢ်ခံန့ၣ်နီၤ အဝဲတၢ်လဲၤမၤပျီမၤဆှဲက့ၤအဝဲသ့ၣ် ဒီးတၢ်ပၢၢ်ဆၢသုးပာ်ဖှိၣ်သ့ၣ်တဖၣ်မ့ၢ်နီၤ တကတီၢ်ညါန့ၣ်ဒီးအဝဲ စးထီၣ်ဖဲလၢလါ July ဖဲန့ၣ်နီၤ အဝဲသ့ၣ်တဖၣ်အီၤဒီး ကဲထီၣ်ဝဲဒၣ်လၢအဝဲသ့ၣ်တၢ်ပၢလၢ KNU ကညီဒီကလုာ်စၢဖှိၣ်ကရၢ အဝဲသ့ၣ်ပၢဘၣ်အိၣ်ဝဲဒၣ်အဂ့ၢ်န့ၣ် အဝဲသ့ၣ်ထုးထီၣ်ပာ်ဖျါဝဲဒၣ်စ့ၢ်ကီးန့ၣ်လီၤ. ဒီးဘၣ်မနုၤလဲၣ်နီၤ အဝဲဘၣ်ဃးဒီးလၢ KNU သုးက့ 6 တကပၤန့ၣ်နီၤ အဝဲ လၢဖံအါသိဆူၣ်တကပၤမ့ၢ်နီၤ အဝဲတၢ်လီၢ်တၢ်ကျဲသ့ၣ်တဖၣ်န့ၣ်နီၤ အဝဲ ပှၤဖီၣ်စုကဝဲၤအိၣ်ဝဲဒၣ်ဖဲန့ၣ်တဘျုးဖုနီၤ တၢတဖုလၢမ့ၢ်ဒၣ် Mon Pyithu Party နီၤ NMSP နီၤ အဝဲ Democracy အကျိုးပြု DKBA ကရင်ငြိမ်းချမ်းရေးကောင်စီ နီၤ KNU KNLA PC ဒီး BGF သ့ၣ်တဖၣ်အိၣ်ဝဲဒၣ်ကလုာ်ကလုာ်လီၤ. နီၤ ဘၣ်ဆၣ်ဒီးနီၤ အဝဲသ့ၣ်လၢ KNU အတၢ်ပၢတၢ်ဆှၢတဘျီညါန့ၣ် အဝဲသ့ၣ်အီၤဒုးဒီး ကထီဒါဝဲဒၣ်န့ၣ်ဒီး အဝဲသ့ၣ်တၢ်ပာ်သးတအိၣ်ဘၣ်နီၤ အဝဲသ့ၣ်အီၤဒုးဒီး အိၣ်ကွၢ်ဝဲကဲန့ၣ်လီၤ. နီၤ ကဟူးဂဲၤအီၤဒုးဒီး ဆိကမိၣ်ဒုးဟူးဂဲၤတဘူၣ်ဘၣ်နီၤ မ့ၢ်ထီဒါဒုးပှၤတကပျုာ်ဝဲသ့ၣ်က့လီၤ. နီၤ အဘၣ်မနုၤကဲပှၤကညီဖိကဒဲဒဲ မ့ၢ်တမၤပှၤကညီဖိတၢ်မၤဘၣ်နီၤ ကဲပှၤကညီဖိကဒဲဒဲ မ့ၢ်တအဲၣ်ဒိးပၢလီၤ အနီၢ်ကစၢ်တၢ်လီၢ်တၢ်ကျဲဘၣ်ဒုး ဆိကမိၣ်ဒုးပှၤကတပျုာ်ဝဲသ့ၣ်က့လီၤ. နာ်က့အီၤဒုး အဝဲသ့ၣ်အီၤဒုးဒီး အကပာ်ဖျါထီၣ်ကထီဒါဝဲအဂီၢ်န့ၣ်တအိၣ်ဘၣ်နီၤ. ဒီးတကတီၢ်ညါအဝဲဘၣ်ဃးသုးက့ 6 နီၤ အဝဲ KNU တၢ်ပၢတၢ်ဆှၢနီၤ အဟီၣ်ကဝီၤပူၤ ဘၣ်ဃးဖံအါသိဆူၣ်တကပၤမ့ၢ်ဂ့ၤနီၤ အဝဲ ဒုၣ်ဒါသုးမီၤစိရိၤအသုးကလၢၤတဖၣ်စ့ၢ်ကီးနီၤ တၢ်ထီၣ်မၤန့ၢ်ဝဲဒၣ်တဖျၢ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 ၣ် ဒီးတကးဘၣ်မဲာ်ညါလဲၤခးတီၤသုးကလၢၤမ့ၢ်ဂ့ၤနီၤ လၢကီၢ်ကရ့ၣ်တကပၤလၢယံာ်တလီၢ် အဝဲအသုးကလၢၤမ့ၢ်ဂ့ၤ ဒီးတၢ်ထီၣ်မၤန့ၢ်ဝဲဒၣ် တၢ်မၤန့ၢ်ဝဲဒၣ်တၢ်စုကဝဲၤသ့ၣ်တဖၣ်အါဂီၢ်ဂ့ၢ်န့ၣ် အဝဲတၢ်ကစီၣ်ထုးထီၣ်ပာ်ဖျါဝဲဒၣ်စ့ၢ်ကီးန့ၣ်လီၤ. ဒီး BGF ပယီၤသုးကလၢၤလၢအအိၣ်ဝဲဒၣ်ဖဲလၢအဝဲသုးက့ဃုဖၠါသိဆူၣ်တကပၤန့ၣ်နီၤ အဝဲသ့ၣ်န့ၣ် ဟူးဂဲၤတဘူၣ်လၢၤဘၣ်နီၤ. ထံၣ်သ့ၣ်ညါဝဲဒၣ်လၢ KNU ပၢဘၣ်ဝဲအတၢ်လီၢ်တၢ်ကျဲသနာ်က့န့ၣ် အဝဲသ့ၣ်ဟူးဂဲၤဒုး ဟူးဂဲၤတဘူၣ်လၢၤဘၣ်. ဘၣ်မနုၤလဲၣ် အဝဲသ့ၣ်အီၤဒုးဒီး အိၣ်လၢအသုးကလၢၤလီၤနီၤ. မ့ၢ်လိာ်စါဝဲဒီးပှၤကယါဝဲသ့ၣ်လီၤ. ဒီးစ့ၢ်ကီးလၢကဟဲထီၣ်စ့ၢ်ကီးအဂီၢ်ဒီး တၢ်ခွဲးတၢ်ယာ်လၢအဝဲသ့ၣ်အဂီၢ်တအိၣ်ဘၣ်. ဘၣ်မနုၤပှၤတရီပ့ၤအဝဲသ့ၣ်ခဲလၢာ်ခဲဆ့နီၤ ထီၣ်ထီၣ်လီၤလီၤဒီးပှၤယါဝဲသ့ၣ်လီၤနီၤ. ဒီးတကးဘၣ်မဲာ်ညါပကကွၢ်ကဒါက့ၤနီၤ သုးက့ဃုတၢ်ပၢ KNU သုးက့ဃု ဒူပျၢ်ယၤကီၢ်ရ့ၣ်တၢ်ပၢအဂီၢ်န့ၣ်နီၤ အဝဲဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ် ကိးမုၢ်နံၤဒဲးန့ၣ် အဝဲသ့ၣ်ဟဲခးဝဲဒၣ်ကဘီယူၤနီၤ ကျိဖးဒိၣ်သ့ၣ်တဖၣ်န့ၣ် ခးဝဲဒၣ်တပယူာ်ဃီလီၤ. ခီဖျိလၢအဝဲသ့ၣ်ခးဒၣ်တပယူာ်ဃီအဃိန့ၣ်နီၤ အဝဲကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် ဘၣ်ပဒ့ၣ်ဟးဆှဲးကွံာ်ဝဲဒၣ်နီၤ ဘၣ်ဃးဒီးလၢယ့ကီၢ် ဝီရ့ကီၢ်ဆၣ်နီၤ လီဝီရီအဝဲ နီၤလၢ ချၢၣ်နီၤ ချၢၣ်တဒါဒဲအသဝီကပိာ်ပၤဖဲန့ၣ်နီၤ ဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ် အဝဲသ့ၣ်အီၤဒုးဒီး ကျိဖးဒိၣ်သ့ၣ်တဖၣ်န့ၣ် ခးလီၤဝဲဒၣ်တပယူာ်ဃီလီၤ. ဒီးဟံၣ်ဃီတၢ်ဘၣ်ဒိဘၣ်ထံးနီၤ သ့ၣ်တဖၣ်န့ၣ်အိၣ်ဝဲဒၣ် အါအါဂီၢ်ဂီၢ်န့ၣ်နီၤ အဝဲတၢ်ကစီၣ်ထုးထီၣ်ပာ်ဖျါဒၣ်စ့ၢ်ကီးန့ၣ်လီၤ. အဝဲန့ၣ်အီၤမ့ၢ်ဒၣ်တၢ်ကစီၣ်လၢအမုာ်လၢပကြၢးသ့ၣ်ညါလၢပကြၢး ပာ်သူၣ်ပာ်သးန့ၣ်လီၤ. အဝဲဘၣ်မနုၤလၢပပှၤကညီတၢ်လီၢ်တၢ်ကျဲန့ၣ် ပအဲၣ်ဒိးလၢပပှၤကညီဖိကပၢဘၣ်ဝဲကဒိၣ်စိလီၤ. ဒုၣ်ဒါသုးမီၤစိရိၤပၢပှၤ ဒုၣ်ဒါသုးမီၤစိရိၤဒိၣ်စိလၢ ပပှၤကညီတၢ်ပၢဟီၣ်ကဝီၤန့ၣ် နံၣ်လါယံာ်တ့ၢ်မးလံ. အဃိန့ၣ်အီၤဒုးဒီး ပမ့ၢ်ကွၢ်ကဒါက့ၤ ကရ့ၣ်နံၤနီၢ်ကစၢ်ဒၣ်ဝဲစ့ၢ်ကီး အဝဲသ့ၣ်န့ၣ်ဒီး ဒုၣ်ဒါသုးမီၤစိရိၤအိၣ်လၢအသုးကလၢၤ အတၢ်လီၢ်တၢ်ကျဲသ့ၣ်တဖၣ် အဝဲသ့ၣ်ဆီၣ်ဖျိးခဲလၢာ်လီၤ. ဘူးကလၢာ်ဃၣ်ဃၣ်လံနီၤ တကတီၢ်ညါအဝဲသ့ၣ်န့ၣ် အဝဲ 65 70 မျးကယၤန့ၣ် အဝဲသ့ၣ်ပၢဘၣ်ဝဲလံနီၤ. ပပှၤကညီတၢ်ပၢဟီၣ်ကဝီၤပူၤဒီးအမျးကယၤဆံးအါဒုးပတဲတဘၣ်ဘၣ်နီၤ. သုးက့ဃုဒီဘ့ၣ်န့ၣ် ခဲအံၤတကတီၢ်ညါမ့ၢ်ဖယါသိဆူၣ်န့ၣ် အဝဲသ့ၣ်ဒိၣ်စိဒိၣ်ကမီၤန့ၢ်လံ လၢအဝဲသ့ၣ်ဆီလီၤဝဲဒၣ်တၢ်ပၢတၢ်ပြးလံမ့ၢ်နီၤ. မ့မ့ၢ်လၢအဝဲသုးက့အဂၤဒုးဒီး ပတနၢ်ဟူဒံးဘၣ်နီၤ. မ့မ့ၢ်သုးက့ယဲၢ်သ့ၣ်အဆီလီၤဝဲမၤလီၤဝဲဒ်လဲၣ်ဒုး ပတသ့ၣ်ညါဒံးဘၣ်နီၤ. နာ်က့ဒုးအဝဲသ့ၣ်အိၣ်ဒီးတၢ်ရဲၣ်တၢ်ကျဲၤ လၢနီၢ်ကစၢ်ဒၣ်ဝဲတၢ်ခွဲးတၢ်ယာ်ကပၢလီၤသးအဂီၢ်န့ၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိန့ၣ်နီၤ အဝဲတၢ်ဆၢကတီၢ်ဘၣ်လၢပကဘၣ်ဒုးဖျိးဒုၣ်ဒါသုးမီၤစိရိၤန့ၣ်လီၤ. အဃိန့ၣ် တၢ်အဲၣ်တၢ်ကွံတၢ်ဃူတၢ်ဖိးန့ၣ် မ့ၢ်တၢ်ရ့ဒိၣ် တၢ်အဲၣ်တၢ်ကွံတၢ်ဃူတၢ်ဖိးန့ၣ် မ်ကပၢထီၣ်လၢပဝဲတဂၤဒီးကိးဒံနီၢ်ဒဲး အသူၣ်ကံၢ်သးလဲပူၤ လီၤဆီဒၣ်တၢ်လၢကညီဖီၣ်စုကဝဲၤခဲလၢာ် အဝဲအံၤန့ၣ်ဒီး တၢ်ရ့ဒိၣ်တၢ်ခိၣ်ကျၢၢ်တကတီၢ်ညါ မ့ၢ်ဒၣ်တၢ်လၢပကဘၣ်ဒုးဖျိးဒုၣ်ဒါသုးမီၤစိရိၤ ဒီးပကဘၣ်အိၣ်ဒီးနီၢ်ကစၢ်တၢ်ပၢလီၤသး ပကဘၣ်ပၢလီၤပတၢ်လီၢ်တၢ်ကျဲ ဒုၣ်ဒါသုးမီၤစိရိၤပၢပှၤနံၣ် 70 ဘျဲၣ်န့ၣ်ဒီး ပကမျၢၢ်ထံဖိကီၢ်ဖိဘၣ်သံဘၣ်ပှၢ်ဘၣ်ဒိဘၣ်ထံး နီၤ ဟံၣ်ဃီတၢ်ဟးဂူာ်ဟးဂီၤသ့ၣ်တဖၣ်န့ၣ် အါမးနီၤ. အဃိန့ၣ် တကတီၢ်ညါဆၢကတီၢ်ဘၣ်လၢ ပကဘၣ်ပၢလီၤသးအဃိန့ၣ် အဝဲပနၢ်ဟူ ဘၣ်လၢသုးက့ဃုဖယါသိဆူၣ်အခိၣ်သၢဖျၢၣ်တကပၤန့ၣ်နီၤ အဝဲ KNU အဝဲသ့ၣ်ပာ်ဖျါဘိးဘၣ်ပာ်ဖျါဒီး အဝဲသ့ၣ်အိၣ်ဒီးနီၢ်ကစၢ်တၢ်ပၢလီၤသးအဃိန့ၣ်နီၤ အဝဲမ့ၢ်တၢ်သးခုကစီၣ်န့ၣ်လီၤ. အဝဲပအဲၣ်ဒိးတဲပၠးဒုးသ့ၣ်ညါသုတၢ်ကစီၣ် သုကနၣ်မ့ၣ်အူဒီးသုကနီၤဟ့ၣ်ခီဒုးကနၣ်စ့ၢ်ကီးပှၤလၢသုခိၣ်သုဃၢၤန့ၣ်လီၤ. ဒီးအဝဲအံၤသုကနၣ်အုးဆၢကဆၢဝါက့ၤသုးမုၢ်ဒိၣ်သ့ၣ်တဖၣ်နီၤ အဝဲသုးက့တၢတကပၤန့ၣ်နီၤ အဝဲပျၢ်ဝဲဒၣ် BGF နီၤ ခီဖျိ BGF သ့ၣ်တဖၣ်န့ၣ်ဒီး အဝဲသ့ၣ်တမၤပှၤကညီဖိတၢ်မၤဘၣ်နီၤ ခီဖျိလၢအဝဲသ့ၣ်အိၣ်ဒီးကဲထီၣ်တၢ်ကတံာ်တာ်လၢကမျၢၢ်ထံဖိကီၢ်ဖိတၢ်လဲၤတၢ်က့ၤတၢ်အိၣ်တၢ်ဆိးတၢ်ဖံးတၢ်မၤအီၤ အဘၣ်မနုၤအဝဲသ့ၣ်န့ၣ် ခးလီၤဝဲဒၣ်ကျိဖးဒိၣ်တပယူာ်ဃီ လၢကမျၢၢ်ဟံၣ်ဃီတၢ်အိၣ်တၢ်ဆိးအလီၢ်သ့ၣ်တဖၣ် တၢ်ဘၣ်ဒိဘၣ်ထံးတၢ်သံတၢ်ပှၢ်အိၣ်ထီၣ်တပယူာ်ဃီအဃိန့ၣ်နီၤ အဝဲ Federal Wing ဒီး KNLA သုးပာ်ဖှိၣ်သ့ၣ်တဖၣ် အဝဲသ့ၣ်လဲၤတပျုာ်ဝဲသ့ၣ်ဒီး ဘၣ်ဒိဝဲဒၣ်ဖဲန့ၣ်ဃိးအသံတ့ၢ်ဝဲဒၣ်ဖဲန့ၣ်တဂၤဂ့ၢ်န့ၣ် ဒီးတၢ်ကစီၣ်ပာ်ဖျါထီၣ်န့ၣ်လီၤ. အဝဲပအဲၣ်ဒိးတဲပၠးဒုးသ့ၣ်ညါသု ဒ်သိးသုကသ့ၣ်ညါထွဲတၢ်မၤသးလၢပပှၤကညီတၢ်ပၢဟီၣ်ကဝီၤပူၤန့ၣ်လီၤ. အဝဲကွဲးနၢ်မ့ၣ်အူဒီးသုကွဲးလီၤသု comment ဒီးသုကဟ့ၣ်ထီၣ်သုတၢ်ထံၣ်သုတၢ်ပဲာ်ထံနီၤဖးသ့ၣ်တဖၣ်န့ၣ်လီၤ. အဲၣ်ဒိးဆၢဂ့ၤဆၢဝါက့ၤဒီပုၢ်ဝဲၢ်မိၢ်ပၢ် ပှၤဒိကနၣ်တၢ်ဖိကိးဒံနီၢ်ဒဲး အိၣ်ဆူၣ်အိၣ်ချ့သူၣ်ဖှံသးညီမၤနၢ်ကဲပူၤဒုၣ်ပူၤဒါ လီၢ်ခံကတၢၢ်ကစၢ်ယွၤကဆိၣ်ဂ့ၤက့ၤသုတဂၤဒီးကိးဒံနီၢ်ဒဲး အဝဲန့ၣ်ဒီးမ့ၢ်ဒၣ်ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်တၢ်ဆၢဂ့ၤဆၢဝါသုန့ၣ်လီၤ. တၢ်ဘျုး.